နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ KIC ကညီတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးဘၣ်ကီဘၣ်ခဲဒဲကဝီၤ လၢထၣ်မဟ့ၣ်တၢ်လီၢ် တၢ်ဂ့ၢ်တၢ်ကျိၤတခါန့ၣ် နီၢ်ကီၢ်ပှၤဆှၢန့ၢ်ယၤ video ပှၤဆှၢန့ၢ်ယၤတၢ်ဂီၤ တနီၤနီၤန့ၣ် အဲၣ်ဒိးမၢယတဲဖျါထီၣ်စ့ၢ်ကီးလၢယိၤကျိာ်, ဘၣ်ဆၣ်သနာ်က့ဒီး ယဆိကမိၣ်သးလၢ အဝဲဒၣ်တလိၣ်တဲဖျါလၢၤဘၣ်, ယဆိကမိၣ်သးလၢတၢ်ဂ့ၢ်သ့ၣ်တဖၣ်န့ၣ်ဒီး လီၤကဆှၣ်ဝဲဒၣ်လံ. အဃိသတးန့ၣ်ဒီး ယဆိကမိၣ်သးလၢတမူတကိးလၢ အမ့ၢ်တသ့ၣ်ညါထွဲဘၣ်ဃးဒီးတၢ်ကစီၣ်တခါအံၤဒံးဘၣ်န့ၣ်ဒီး ယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲ 23 သီဖဲမဟါတနံၤ 23 ခွံ 2020 တၢ်ကစီၣ်ခိၣ်တီတဲဝဲဒၣ်လၢ ထၣ်မဟ့ၣ် ဘၣ်ကီဘၣ်ခဲဒဲကဝီၤပူၤ ဘၣ်ကီဘၣ်ခဲဖိတဖၣ် ပာ်ဖျါထီၣ်တၢ်ဘၣ်သးကဲထီၣ်, ပာ်ဖျါထီၣ်တၢ်ဘၣ်သးကဲထီၣ်, တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, ဒီးကွဲးဝဲဒၣ်ဒ်အံၤ, ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဘၣ်ကီဘၣ်ခဲဒဲကဝီၤတဖျၢၣ်လၢအမ့ၢ် ထၣ်မဟ့ၣ် ဘၣ်ကီဘၣ်ခဲဒဲကဝီၤအပူၤ ဖဲမဟါ လါစဲးပထ့ဘၢၣ် 22 သီအနံၤန့ၣ် လၢဒဲကဝီၤပူၤ တၢ်ပာ်ဖျါထီၣ်တၢ်ပာ်သးကဲထီၣ်တခါန့ၣ်လီၤ. တၢ်ဂ့ၢ်တခါအံၤန့ၣ်ဒီး ကဲတၢ်ဂ့ၢ် ယဆိကမိၣ်သးလၢပှၤကူဖိပှၤကညီဖိကျါဒီး မ့ၢ်တၢ်ဂ့ၢ်လၢဖးဒိၣ်တခါညါ, ယဲဒၣ်နာ်က့န့ၣ် ယနၢ်ဟူအတၢ်ကစီၣ်တခါအံၤ ပှၤယသးခံခူၣ်ထီၣ်ဖးဒိၣ်ညါက့ၤ, ဘၣ်ဆၣ်သနာ်က့ဒီး ယမၤတဘၣ်ဘၣ်, ပမူပဒါ ဘၣ်ဃးလၢပဒိၣ်ပပှၢ်သ့ၣ်တဖၣ်န့ၣ်ဒီး တအိၣ်တၢ်နီတမံၤဘၣ်အဃိသတး ပမၤတဘၣ်ဘၣ်. ပမ့ၢ်ဒၣ်ပှၤတဲဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်ယိယိဖိတဂၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ထၣ်မဟ့ၣ် ဘၣ်ကီဘၣ်ခဲဒဲကဝီၤ ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါ ကိးဒၣ်လၢပလး, ပလးအံၤ မၤဃံးထီၣ်ဝဲဒၣ်ပှၤဟးထီၣ်ဟးလီၤလၢဒဲကဝီၤအပူၤ ဒီးခီဖျိလၢဟ့ၣ်ဝဲဒၣ်တၢ်ကမၣ် ဟံးန့ၢ်အရ့ဒိၣ်ဒိၣ်ကလဲာ်အဃိ တၢ်မၤဝဲဒၣ်တၢ်ပာ်ဖျါထီၣ်သးအံၤလီၤအဂ့ၢ်န့ၣ် ဘၣ်ကီဘၣ်ခဲဖိ လၢတအဲၣ်ဒိးပာ်ဖျါအမံၤတဂၤ စံးဘၣ် KIC န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး အဝဲဒၣ် ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်ခိၣ်တီ ဖဲမကၢၤန့ၣ်လီၤ. ပလးတဂၤ လၢအဝဲဒၣ်ကွၢ်ထွဲဝဲဒၣ် ဒဲကဝီၤဖဲန့ၣ် ဟံးစိဟံးကမီၤဒိၣ်တလၢ အဃိသတးဒီးဘၣ်ဝဲဒၣ်ပှၤဒဲကဝီၤ, ပှၤဒဲကဝီၤဖိဖဲန့ၣ်သ့ၣ်တဖၣ်န့ၣ် တမုာ်ဘၣ်န့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ်ဒ်အံၤ, အဝဲစံးဝဲလၢပဒဲကဝီၤအပူၤ ဒ်သိးဒီးပှၤလၢအအိၣ်လၢဒဲကဝီၤချၢတဖၣ် နုာ်လီၤဟးထီၣ်ကညီအဂီၢ်လီၤ. ပဝဲဒၣ်ဟံၣ်ဖိဃီဖိဒီးပဘူးပတံၢ်တဖၣ်န့ၣ် အိၣ်ဝဲဒၣ်လၢဒဲကဝီၤပူၤအဃိ တၢ်သ့ၣ်တဖၣ်အံၤ ပှၤဘၣ်မူဘၣ်ဒါတဖၣ်ကထိၣ်ဃူထိၣ်ဖိးဝဲန့ၣ် ဝံၤဘျီန့ၣ် ပလးပှၤဘၣ်မူဘၣ်ဒါလီၢ်လံၤအံၤ ပတလိၣ်ဘၣ်လၢၤဘၣ်အဃိ ပဃ့ထီၣ်ဝဲဒၣ်လၢပလးပှၤဘၣ်မူဘၣ်ဒါအသီ လၢကဘၣ်မ့ၢ် ကဘၣ်နၢ်ပၢၢ်ဝဲဒၣ် ဘၣ်ကီဘၣ်ခဲဖိ တၢ်အိၣ်မူတဂၤလီၤ. အဂ့ၢ်န့ၣ်စံးဝဲလီၤ. အခီပညီန့ၣ်ဒီး ပှၤလိၣ်ဘၣ်က့ၤဝဲဒၣ်ပလးလၢကဟဲအသီန့ၣ် ကဘၣ်မ့ၢ်ပလးတဂၤလၢအနၢ်ပၢၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်အတၢ်အိၣ်မူအတၢ်အိၣ်သးစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ပှၤလၢအအိၣ်ဒဲကဝီၤပူၤတဖၣ် အလီတဲစိ လ့ၣ်ယီၤ စဲးကၢ တၢ်လိမုၢ်, တၢ်လိမုၢ် ပကိးဒၣ်လၢအဝဲ solar အဘ့ၣ်နီၤ, ပှၤဒဲကဝီၤဖိ တၢ်ဖိတၢ်လံၤလၢသူဝဲတဖၣ်န့ၣ် ပလး ဘၣ်မူဘၣ်ဒါအံၤ ထၢဝဲဒၣ်တၢ်ခိတၢ်သွဲအမဲာ်ညါ ပှၤလၢဟးထီၣ်ဟးလီၤလၢဒဲကဝီၤပူၤတဖၣ်အဖီခိၣ် ထၢဝဲဒၣ်ကျိၣ်စ့တဖၣ်အိၣ်ဝဲအဃိ ပှၤလၢအိၣ်ဒဲကဝီၤပူၤတဖၣ် ဘၣ်မၤဝဲဒၣ်တၢ်ပာ်ဖျါထီၣ်သးဒ်အံၤလီၤ. အဂ့ၢ်န့ၣ် ပှၤလၢအမၤစၢၤတၢ်လၢဒဲကဝီၤပူၤတဖၣ်စံးဝဲလီၤ. တၢ်တခါအံၤဒုးတမ့ၢ်တၢ်လၢအဘၣ်လၢၤဘၣ်နီၤ, ပတဲညီလိၤလိၤ, နကဲပလးနီၤ, နလီၢ်နလၤထဲပလးနီၤနီၤ, တမ့ၢ်နကဲကီၢ်ခိၣ်ဘၣ်, လၢနကဟံးစိဟံးကမီၤ ကီၢ်ခိၣ်အပတီၢ်မးန့ၣ် ဟံးစိဟံးကမီၤလၢအပှၤဝ့ၢ်ဖိ အပှၤထံဖိကီၢ်ဖိအဖီခိၣ် ဒ်န့ၣ်တန့ၢ်တသ့ဘၣ်. နကဲပလးလီၤ. နဆိကမိၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် နကဲဒ့ၣ်လီၤ, နတဘၣ်ဆိကမိၣ်လိာ်သးလၢနကဲကျီၢ်တဂ့ၤ. နီၤ, ဒ့ၣ်ဒီးကျီၢ်န့ၣ် အကွၢ်လိာ်သးဒိၣ်မး ကန့ၣ်မ့ၢ်နီၤ. တၢ်ကရၢကရိလၢအမၤဝဲဒဲကဝီၤပူၤ လၢအမၤစၢၤဒဲကဝီၤပူၤ ပှၤဘၣ်မူဘၣ်ဒါတဂၤစံးဝဲ, တၢ်ကဲထီၣ်သးနီၢ်ကီၢ်တခီန့ၣ် ပှၤဘၣ်မူဘၣ်ဒါပလး လၢအဘၣ်ထွဲဒီးဒဲကဝီၤအံၤ ပှၤလၢအအိၣ်ဟဲက့ၤလၢဒဲကဝီၤချၢသ့ၣ်တဖၣ် အဝဲသ့ၣ်လဲၤအိၣ်ခိးဖီၣ်ဝဲဒၣ်လၢကျဲကဝီၤချၢ ဒဲကဝီၤချၢ ဒီးပှၤလၢအဟဲက့ၤတဖၣ်န့ၣ် အဝဲသ့ၣ်မၤဒၢၣ်ဝဲဒၣ် ဃ့ဝဲဒၣ်ကျိၣ်စ့ တဘၣ်လီၢ်ဘၣ်စးဘၣ်ဒီး ဝံၤဘျီ စံးတၢ်ကတိၤလၢတအိၣ်ဒီးအသူးအသ့ၣ်အလၤကပီၤဘၣ်လီၤ. တၢ်ကဲထီၣ်သးဒ်အံၤ တမ့ၢ်ဝဲဒၣ်တဂၤတကးဘၣ်, ဒီးတၢ်ဂ့ၢ်တၢ်ကျိၤတဖၣ် တၢ်ဂ့ၢ်တၢ်ကျိၤတဖၣ်ဟဲဖျါထီၣ်ဝဲအါထီၣ်အဃိ ဒဲကဝီၤဖိတဖၣ် ဘၣ်ပာ်ဖျါထီၣ်သးအဂ့ၢ်န့ၣ် စံးဘၣ် KIC လီၤ. ဒ်သိးယဖးဖဲမုၢ်ကၢၤန့ၣ်လီၤ. ပလးတဂၤအံၤန့ၣ် အဝဲဒၣ် ထၢဝဲဒၣ်တၢ်ခိတၢ်သွဲ ပှၤလၢအိၣ်ဒီးစဲးကၢၤ ထၢဝဲဒၣ်ပှၤစဲးကၢၤအတၢ်ခိတၢ်သွဲ, ပှၤလၢအိၣ်ဒီးလ့ၣ်ယီၤ ထၢပှၤလ့ၣ်ယီၤအတၢ်ခိတၢ်သွဲ, ပှၤလၢအိၣ်ဒီးအ phone ထၢပှၤ phone သ့ၣ်တဖၣ်အတၢ်ခိတၢ်သွဲ, ပှၤလၢအသူ solar အဘ့ၣ် ထၢပှၤတၢ်ခိတၢ်သွဲ, တၢ်ဝဲန့ၣ်ဒုးတမ့ၢ်တၢ်လၢၤဘၣ်, တမ့ၢ်တၢ်လၢၤဘၣ်ဃးလီၤ တဲညီလိၤလိၤ. ဝံၤဘျီန့ၣ် တဲဝဲဒၣ်ဖဲမုၢ်ကၢၤ ဒ်သိးယဖးဖျါထီၣ်အသိးန့ၣ် တၢ်လၢဒဲကဝီၤကိးဖျၢၣ်ဒဲးလီၤ. ပှၤအိၣ်ဒီးတမူတကိး ပှၤအိၣ်ဒီးအဘူးအတံၢ်လၢဒဲကဝီၤချၢ, ဒီးတၢ်ဒဲကဝီၤတၢ်တမ့ၢ်သူၣ်လိာ်သးသၢသီတမ့ၢ်, သူၣ်လိာ်သးနံၣ်လၢဆံလံ, အဃိသတးဒီးတၢ်ရ့လိာ်မုာ်လိာ်ဒီးပှၤလၢတၢ်ချၢဒုးအိၣ်ဝဲ, ပှၤလဲၤထီၣ်ဖိန့ၢ်မါလၢတၢ်ချၢအိၣ်, ပှၤကဘၣ်ဟဲက့ၤဟးလၢဒဲကဝီၤပူၤက့ၤလီၤ. အဝဲလဲၤအိၣ်ခိးပှၤခိၣ်တဲဝဲဒၣ်, ပလးဝဲန့ၣ်လဲၤအိၣ်ခိးပှၤခိၣ် လၢဒဲကဝီၤချၢန့ၣ် ဝံၤဘျီန့ၣ် ဃ့အီၣ်လီၤပှၤကျိၣ်ပှၤစ့, မၤဒၢၣ်ပှၤကညီ, ဝံၤဘျီန့ၣ် သူတၢ်ကတိၤလၢတဲဝဲဒၣ်လီၤရၢလီၤစၢၢ် တၢ်ကတိၤလၢကွၢ်တလီၤ တၢ်ကတိၤပာ်ဆံးဝဲဒၣ်ပှၤဒဲကဝီၤဖိလၢအဟးထီၣ်ဟးလီၤသ့ၣ်တဖၣ်တဲဝဲ, တၢ်တခါန့ၣ်ဒုး တကဲထီၣ်တၢ်အဲၣ်တၢ်ကွံဘၣ်, တမ့ၢ်နမူနဒါဘၣ်, နမၤတၢ်ခါန့ၣ်ဒုး တလၢအခၢး အဘျါဘၢလၢကဲဆီလံ, ဒ်သိးယတဲန့ၣ်လီၤ နမ့ၢ်ဒၣ်ဒ့ၣ်လီၤန့ၣ် နမ့ၢ်ကျီဘၣ်, နကဆဲးကဖိသး လၢနမူဒါဖီခိၣ်ထဲသိးဒီးကျီအမူဒါန့ၣ် တသ့ဘၣ်. ဒ့ၣ်အမူအဒါန့ၣ် အိၣ်မတၤဒ်လဲၣ်န့ၣ် မၤဒ့ၣ်မူဒါဃီ, နကလဲၤထဲတၢ်ဒ်သိးဒီးကျီန့ၣ် နထဲတသ့ဘၣ်, နကဲဒ့ၣ်တၢ်လီၤ, သ့ၣ်ညါလီၤနသးက့. ဝံၤဘျီန့ၣ် တဲဝဲဒၣ်လၢန့ၣ်အမဲာ်ညါ ဖဲတၢ်ပာ်ဖျါထီၣ်သးဝံၤအလီၢ်ခံ ဘီမုၢ်စၢဖှိၣ်ကရၢ ပှၤဘၣ်ကီဘၣ်ခဲဂ့ၢ်ဂီၢ်အူကရူၢ် UNHCR ဃုာ်ဒီးဒဲကဝီၤပူၤ ကမံးတံာ်ပှၤဘၣ်မူဘၣ်ဒါတဖၣ်, ကၠီၣ်တဲာ်ပှၤဘၣ်မူဘၣ်ဒါတဖၣ် ထိၣ်ဃူ တၢၣ်ပီၣ်သကိးဝဲတၢ်ဒီး တၢ်မၤဒ်အံၤတဖၣ်အံၤ ပှၤဘၣ်မူဘၣ်ဒါ လၢအမၤကမၣ်တၢ်အံၤ တၢ်ပတုာ်ကွံာ်အမူအဒါ ဒီးကျိၣ်စ့လၢတၢ်ထၢဝဲတဖၣ်စ့ၢ်ကီး တၢ်ကက့ၤဟ့ၣ်ကဒါက့ၤဝဲန့ၣ် ကၠီၣ်တဲာ်ပှၤဘၣ်မူဘၣ်ဒါတကပၤ စံးဝဲလီၤအဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါတဖၣ် စံးဝဲန့ၣ်လီၤ. တဲဝဲဒၣ်လၢကဟ့ၣ်က့ၤဝဲဒၣ် ပှၤလၢအအီၣ်လိာ်ဝဲဒၣ် ပှၤလၢအဟံးဆူၣ်ဝဲဒၣ် အကျိၣ်အစ့သ့ၣ်တဖၣ်လၢတဘၣ်ဘျိးဘၣ်ဒါဘၣ်သ့ၣ်တဖၣ်န့ၣ် ကဟ့ၣ်က့ၤဝဲဒၣ်ကိးဂၤဒဲးန့ၣ်လီၤ. ကဲထီၣ်က့ၤဧါ, ပလးကဲထီၣ်က့ၤဧါ, နတၢ်န့ၣ် အီၣ်လၢလံအသု, ကထံလီၤလၢကဆီအကိာ်ပူၤဒုး နထုးထီၣ်က့ၤ ကဲထီၣ်လၢၤဘၣ်ပျးလီၤနၤ, ကထံကဲထီၣ်ကထံလၢၤဘၣ်. အဃိသတးဒီး ယဆိကမိၣ်သးလၢ မ့ၢ်န့ၢ်ဒုးဂ့ၤမး, ယဆိကမိၣ်သးလၢန့ၢ်က့ၤကူလၢဒုးလဲၤသးတသ့ဘၣ်. လၢပှၤဆှၢန့ၢ်ယၤဒုး ပှၤဆှၢဝဲဒၣ်ဒီးစရီပတီၢ်ခဲလၢာ်ခဲဆ့လီၤ. ပှၤမံၤကၢ်လဲၣ် ပှၤသးနံၣ်မတၤဒုးလဲၣ် အီၣ်လီၤပှဲၤဘၣ်လဲၣ်, နီၢ်အိၣ်ဟံၣ်နီၣ်ဂံၢ်မတၤဒုးလဲၣ် ကွဲးလီၤဝဲလၢကၠီၣ်ဖ့ရ့ အဃိသတးဒီးန့ၣ် တၢ်တခါန့ၣ် ကဲတၢ်အုၣ်သးဂ့ၤလီၤ. သုဘၣ်ပာ်ဃာ်သုတၢ်အုၣ်သးကါအံၤ ယထံၣ်ဃုာ်မုၢ်မုၢ်နီၢ်နီၢ်, တၢ်ဂ့ၢ်ဝဲအံၤဂ့ၤလီၤ. အဝဲန့ၣ်မ့ၢ်ပှၤဒဲကဝီၤဖိနီၤ ခီဖျိအိၣ်ဒီး UN သ့ၣ်တဖၣ်အံၤထွဲကွၢ်ထွဲသုဝဲလီၤ. ယဆိကမိၣ်သးမ့မ့ၢ်ကၠီၤသူကၠီၤဝါလၢဒူသဝီကပိာ်ကပၤလၢ မ့ၢ်တအိၣ်ဒီးပှၤခိၣ်ပှၤနၢ်အံၤထွဲကွၢ်ထွဲဘၣ်ဒီး နပှၤသ့ၣ်တဖၣ်န့ၣ် ပှၤအီၣ်လီၤကလီလီၤ ယဆိကမိၣ်. နီၢ်ဒီးပလးဝဲအံၤ ယဆိကမိၣ်သးမၤထီၣ်သကဲးပဝးဒ်အံၤဒီး အဟးကဲပဒိၣ်ကဲပပှၢ်လၢတၢ်လီၢ်အဂၤတကဲထီၣ်ဘၣ်. နီၢ်နဘၣ်ဆှၢလီၤလၢမလ့ၡါကီၢ်ဆၢန့ၣ်လီၤ. တိလီၤဝဲဒၣ်သးဒီးကီၤလၤဒူၣ်န့ၣ် မၤဒူမၤဟ့သးယဲန့ၣ်ဒီး အသီတအါဘၣ်ပှၤဝဲန့ၣ် အကပၤကဘၣ်ထူၣ်ဖျိတီတီ, အဝဲန့ၣ်တမ့ၢ်တဲခံအူဘၣ်. နလဲၤဆဲးဒိၣ် နလဲၤဆဲးကရၣ်နသးတသ့ဘၣ်. နမူနဒါဆံးကိာ်ဖိလီၤ. နကဆိကမိၣ်လိာ်သးလၢ နကဲပှၤဒိၣ်ပှၤထီတမ့ၢ်ဘၣ်တၢ်ဝဲန့ၣ်နီၤ. ဝံၤလီၤန့ၣ် ကွဲးဝဲဒၣ်လၢအကတၢၢ်တဲဝဲဒၣ်တကီၢ်ခါ ခဲအံၤစ့ၢ်ကီး ကီၢ်ပယီၤအပူၤ ခီဖျိလၢ COVID တၢ်ဆါဘၣ်ကူဘၣ်ဂာ် ရၤလီၤအသးအါထီၣ်ဝဲအဃိ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢဒီတကျိၤ ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် မၤအါထီၣ်ဝဲဒၣ်တၢ်ဘံၣ်တၢ်ဘၢအသိး ကီၢ်ဆၢကီၢ်ပယီၤဘၣ်ကီဘၣ်ခဲဒဲကဝီၤစ့ၢ်ကီး တၢ်မၤဃံးထီၣ်ဝဲဒၣ်တၢ်နုာ်လီၤဟးထီၣ်အဂ့ၢ်န့ၣ် ပသ့ၣ်ညါဘၣ်လီၤ. တၢ်တခါန့ၣ်ဒုးပှၤနၢ်ပၢၢ်ကိးဂၤဒဲးလီၤ. ပှၤစံၣ်လီၤပှၤဟးထီၣ်န့ၣ် တမ့ၢ်အိၣ်လၢကီၢ်ပယီၤဟဲနုာ် direct လၢဒဲကဝီၤပူၤတမ့ၢ်, ပှၤအိၣ်လၢယိၤကီၢ်ကဒဲကဒဲလီၤ. ပှၤသ့ၣ်တဖၣ်န့ၣ် ဟဲနုာ်လီၤတညီဘၣ်, ကီၢ်ဆၢန့ၣ် ပှၤပံးဝဲလၢာ်လံခါခါအံၤန့ၣ်, ထၣ်မဟံၣ်ဘၣ်ကီဘၣ်ခဲဒဲကဝီၤအံၤ ပှၤနီၣ်ဂံၢ်ခဲလၢာ်အိၣ်ဝဲ 5446 ဂၤ လီၤအဂ့ၢ်န့ၣ် ကညီပှၤဘၣ်ကီဘၣ်ခဲကမံးတံာ် KRC လံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. တၢ်တခါအံၤ အနီၢ်ကီၢ်န့ၣ် ပှၤတဲပျးဝံၤယၤလၢယလဲၤလၢကံၢ်မဲဆၢကတီၢ်ခါလံဒီး တၢ်စံၣ်ထီၣ်ထီၣ်စံၣ်လီၤလီၤ, နီၢ်ကါဖဲန့ၣ် ဘၣ်လဲၤဖံးဘၣ်လဲၤမၤတၢ်တဲလီၤတချုးဘၣ်နၤတဲညီလိၤလိၤ. ယထးခိၣ်န့ၣ်ဒုးသးဂ့ၤဃဲဃဲညါလံလၢပှၤဆှၢပျးဝံၤယၤန့ၣ် ယကနၣ်ဃီန့ၣ် တၢ်တခါဒုး တမ့ၢ်တၢ်လၢၤဘၣ်, တဘၣ်ဘျိးတဘၣ်ဒါလၢၤဘၣ်. ပလးဝဲဒုးနဘၣ်နီၢ်စံၣ်ထီၣ်ကွံာ်အီၤလီၤ, ဒီးဂ့ၤလီၤ, ယစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးလီၤ. သုမၤတၢ်န့ၣ်အဂ့ၤကတၢၢ်လီၤ. ဘၣ်မတၤဒ်လဲၣ် ဆၢကတီၢ်ခါအံၤ, ခ့ခါဆၢကတီၢ်ခါအံၤန့ၣ် media ဆၢကတီၢ်ခါ တၢ်ဖံးတၢ်မၤသ့ၣ်တဖၣ် တၢ်အၢတၢ်သီသ့ၣ်တဖၣ် တအိၣ်ခူသူၣ်လၢၤဘၣ်, တၢ်ဂ့ၤတၢ်ဝါသနာ်က့ ကဘၣ်ဖျါထီၣ်ဝဲဒၣ်. အဃိသတးဒီးန့ၣ် သုတၢ်ဖံးတၢ်မၤသ့ၣ်တဖၣ်န့ၣ် ဂ့ၤဒိၣ်မးလီၤ. သုပာ်ဖျါထီၣ်သုသး အခီပညီတဘၣ်ဘၣ် တၢ်လၢပှၤကညီန့ၣ် ယတဲနၤ အတူၢ်ဝဲဒၣ်မ့ၢ်ကဲန့ၣ် တူၢ်ဒံးလီၤ တၢ်လၢပှၤကညီန့ၣ်, တုၤလၢတူၢ်တကဲလၢၤဘၣ်ဘျီန့ၣ် ပာ်ဖျါထီၣ်က့ၤသး အဃိသတးဒီး ပာ်ဖျါထီၣ်သးပတီၢ်န့ၣ် ယဆိကမိၣ်လၢ ပှၤသ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်တကဲလၢၤဘၣ်, တူၢ်ဝဲဒၣ်တန့ၢ်တကဲလၢၤဘၣ်အဃိသတးဒီး ဟဲပာ်ဖျါထီၣ်က့ၤဝဲဒၣ်အသးန့ၣ်လီၤ. အနီၢ်ကီၢ်န့ၣ် ပလးတဂၤန့ၣ် ပှၤဆှၢန့ၢ်ယၤဒီးအမံၤအသၣ်ခဲလၢာ်ခဲဆ့ နီၢ်ဆိ, အဃိသတးန့ၣ် တအဲၣ်ဒိးတဲဖျါလၢၤဘၣ်, တအဲၣ်ဒိးတဲဖျါထီၣ်လၢၤဘၣ်. ဒီးယဆိကမိၣ်သးတခါခါအံၤဒုးလၢ အဝဲဒၣ်အခိၣ်အနၢ်လၢတၢ်ဖီခိၣ်တကပၤ ကဘၣ် အဝဲဒၣ် ဟ့ၣ်အီၤတၢ်သိၣ်လိတမံၤမံၤဒါခီ ယဆိကမိၣ်သး, ဒီးပှၤသုးကိးတၢ်ဖံးတၢ်မၤလၢတၢ်လီၢ်အဂၤန့ၣ် အဝဲန့ၣ် မ့ၢ်တၢ်လၢအဂ့ၤလီၤ. ဒီးပထံၣ်ဘၣ်လၢဒဲကဝီၤပူၤကိးတီၤဒဲးဃၣ်ဃၣ် အါဒၣ်တၢ်တက့ၢ်ယိၤသ့ၣ်တဖၣ် ဟဲလီၤဒိၣ်စိအသးတနီၤနီၤန့ၣ် နပတီၢ်ကဲအီစီၤတၢ်လဲၣ်, တၢ်လၢအီစီၤန့ၣ် တမ့ၢ်မူဒါလၢအလီၤဘီလီၤမုၢ်တမ့ၢ်ဘၣ်. မ့ၢ်ဒၣ်ပှၤပျဲၢ်ဖိတဂၤလီၤ လၢပှၤမၢထီၣ်ပှၤမၢလီၤအီၤ, အပတီၢ်န့ၣ် တမ့ၢ်လၢအထီဘၣ် ဒ်သိး တမ့ၢ်လၢပကွၢ်တလီၤဘၣ်, တမ့ၢ်ပတီၢ်လၢအထီဘၣ်, ဘၣ်ဆၣ်ဒီးမ့ၢ်ပှၤဘၣ်မူဘၣ်ဒါတဂၤလီၤ လၢပဒိၣ်ပပှၢ်ပျၢ်လီၤ လၢကဘၣ်လဲၤကွၢ်ထွဲဝဲဒၣ်ပှၤဒဲကဝီၤဖိ အတၢ်ဘံၣ်တၢ်ဘၢတၢ်လီၤ. အနီၢ်ကီၢ်န့ၣ် တလီၤဆီဒီးပှၤကိးဝဲဒၣ် security ယါသ့ၣ်တဖၣ်န့ၣ်ဘၣ်. အဃိသတးဒီးန့ၣ် ဂ့ၤလီၤ လၢဒီပုၢ်ဒီဝဲၢ်သ့ၣ်တဖၣ်သုဟဲပာ်ဖျါထီၣ်သးဒ်န့ၣ် တၢ်လၢသုတူၢ်တန့ၢ်ဘၣ် တၢ်လၢအတဘၣ်ဘျိးဘၣ်ဒါဘၣ်ဒ်အံၤသ့ၣ်တဖၣ်န့ၣ် သုကဘၣ်ပာ်ဖျါထီၣ်, သုမ့ၢ်တပာ်ဖျါထီၣ်ဘၣ်န့ၣ် မတၤမးတသ့ၣ်ညါဘၣ်, ဒီးလၢသုကစၢ်တၢ်လီၢ်တၢ်ကျဲဒၣ်ဝဲ သုမၤစၢၤလီၤသုသးဒ်န့ၣ်န့ၣ် မ့ၢ်တၢ်လၢအဂ့ၤလီၤ. နအိၣ်ခိးလၢပှၤဂၤမၤစၢၤနၤ နလဲၤသးတသ့ဘၣ်. ခီဖျိလၢတၢ်ဂ့ၢ်တၢ်ကျိၤဒ်အံၤ သီၣ်ထီၣ်ဖျါထီၣ်အဃိသတးဒီး ပလးတဂၤဃီလၢသုတအဲၣ်ဒိးဘၣ်န့ၣ် ယနာ်သပှၢ်ပှၢ်လၢအဝဲဒၣ် ဟးထီၣ်ကွံာ်လံခါခါအံၤန့ၣ် ပှၤလၢကဟဲလၢအသီန့ၣ် ယဆိကမိၣ်သးလၢ အဝဲဒၣ်ကသူဝဲဒၣ်သကဲးပဝးဒ်သိးပှၤလီၢ်လံၤတဂၤန့ၣ်ဒုး ယဆိကမိၣ်သးလၢတသ့လၢၤဘၣ်, ပှၤတူၢ်လိာ်အီၤတန့ၢ်လၢၤဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဒုးသ့ၣ်ညါ တမူတကိးသ့ၣ်တဖၣ် ဘၣ်ဃးဒီး ထၣ်မဟံၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ် ပလးတဂၤ လီၤဒိၣ်အသး ဒိၣ်စိဒိၣ်ကမီၤ ဟးထၢတၢ်ခိတၢ်သွဲ မၤဒၢၣ်မၤလီၤ ပှၤဃ့ၢ်ထီၣ်ပှၤဟးလီၤ လၢဒဲကဝီၤသ့ၣ်တဖၣ်အပူၤ ဃ့အီၣ်လီၤပှၤကညီ ထၢတၢ်ခိတၢ်သွဲ သူတၢ်ကတိၤတဂ့ၤတဝါဘၣ် တၢ်ကတိၤလၢလီၤရၢလီၤစၢၤပာ်ဆံးပှၤကညီ ယဆိကမိၣ်သးလၢကကိးထွံၣ်ကကိးထိးပှၤကညီ နးတချုးလီၤတဲညီလိၤလိၤ မ့ၢ်တဲလၢတၢ်ကတိၤလၢလၢာ်န့ၣ် အဃိသတးဒီး အဝဲအံၤန့ၣ် တၢ်လၢအတကြၢးတဘၣ်ဘၣ်တခါ လၢအကဲထီၣ်ဝဲဒၣ်သးလၢဒဲကဝီၤဖဲထၣ်မဟံၣ်အပူၤ အဝဲအံၤန့ၣ် မ့ၢ်တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.